Okay, ဟါလၢအဂ့ၤကိးဂၤဒဲးနီၤ, ပကခိးဝဲဒၣ်ပှၤဟဲထီၣ်တစဲးဖိခါန့ၣ် ပကဒိကနၣ်ဝဲဒၣ်ပှၤကညီတၢ်သးဝံၣ်တစဲးနီၤ. မ့ၢ်ဝဲပှၤကညီ Hi there. Okay, ပကနၣ်ဘၣ်စၢၤတစဲးဖိလီၤနီၤ. ဒီးတနံၤအခဲအံၤန့ၣ် ပကတဲဒၣ်တၢ်ဂ့ၢ်အကလုာ်ကလုာ်နီၤ, အဝဲန့ၣ် သုမ့ၢ်ဒိကနၣ်ဝဲဒၣ်တၢ်ကစီၣ်ဟဲထီၣ်လၢအဝဲန့ၣ် Facebook ပူၤန့ၣ် သုကထံၣ်ဘၣ်ဝဲဒၣ်လၢနီၤ ပယီၤလဲၤခးလီၤဝဲဒၣ် ဖၣ်ပူၣ်တၢ်လီၢ်လၢမဲၢ်ဝ့ၢ်ဖဲန့ၣ်သ့ၣ်နီၤ, လၢကျိတမ့ၢ်ဘၣ် လၢကဘီယူၤမ့ၢ်နီၤ, ဒီးပှၤသံဝဲဒၣ်အါမးနီၤ, သုထံၣ်ဝဲဒၣ်လၢ YouTube video 1 မံးနံးဘျဲၣ်ဖိလၢယပာ်ထီၣ်န့ၣ်နီၤ, အဝဲန့ၣ်လီၤသးဘၣ်ဒိဒိၣ်မးနီၤ, လဲၤခးလီၤဝဲဒၣ်တၢ်လီၢ်ခါန့ၣ် လီၤဂာ်ဝဲဒၣ်ဒ်သိးပှၤမၤတၢ်လီၢ်မ့ၢ်နီၤ, ဒီးဖျါသအုးသပှီၤဒိၣ်မးနီၤ, နထံၣ်ဘၣ်ဝဲဒၣ်လၢနီၤ ပှၤမဲာ်သးနီၤ ဟးဂီၤဒီဘ့ၣ်နီၤ, အခိၣ်သးဃံဖျိးထီၣ်ကွံာ်နီၤ, ဒီးအသကိးတဂၤန့ၣ်နီၤ လူၤကိးဝဲနီၤ, လီၤဂာ်လၢအသးန့ၣ်ကိၢ်အူအသးသဲဖးမ့ၢ်နီၤ, ပမ့ၢ်တဲန့ၣ်နီၤ, လီၤဂာ်လၢအသးကိၢ်အူအသးသဲဖးမးနီၤ. အဃိသတးန့ၣ် ယကွၢ်ဝဲဒၣ် video တခါန့ၣ် ယမဲာ်ထံလီၤညါနီၤ, ယမဲာ်ထံလီၤညါအဝဲန့ၣ် ပယီၤတပာ်ဝဲဒၣ်ပှၤဒ်သိးအဝဲန့ၣ် ပှၤကညီပာ်ဝဲဒၣ်ဒ်သိး တၢ်လၢ ပတဲတၢ်လဲၣ် တမ့ၢ်ဆၣ်ဖိကီၢ်ဖိဘၣ်နီၤ, မၤသံမၤဝီဒ်န့ၣ်နီၤ, အဃိသတးန့ၣ် သးဘၣ်ဒိဒိၣ်မးမ့ၢ်နီၤ. အဝဲန့ၣ်တခါဒီး အဝဲန့ၣ်ကၠီတဂၤစ့ၢ်ကီး အဝဲဆှၢန့ၢ်ဝဲဒၣ် အဝဲန့ၣ် တၢ်ကလုၢ်မ့ၢ်နီၤ, အဝဲတဲပျးဝဲဒၣ်လၢ အဝဲမ့ၢ်ပှၤဟံၣ်ဖိဃီဖိဒီး အဝဲအိၣ်ဝဲဒၣ်လၢမဲၢ်ဝ့ၢ်စ့ၢ်ကီးလီၤမ့ၢ်နီၤ, ဒီး သီၣ်ဆံး ယမိၢ်တ့ထီၣ်ဟံၣ်ဝံၤန့ၣ် ယၤအ့ၣ်ဆၢနီၤ, က့တၢ်မၤစၢၤ ယဆၢလီၤန့ၣ်အီၤ, တ့ထီၣ်ဟံၣ်ဘီဝံၤဒီး ပယီၤလဲၤခးလီၤကရဲလၢာ်ဒီး ခးကသုးတဘူၣ် လဲၤခးလၢဝီဖိမးလၢပယီၤဒိၣ်အံၤ, သုတဲတဲကီးလီၤဝဲဘၣ်သုပျၢ်လီၤဝဲလၢ တၢ်ကစီၣ်ပူၤဒ် ပယီၤန့ၣ် ပှ့ၤကဘီယူၤန့ၣ် ကဘၣ်ခးလၢသုးလီၤ, ကဘၣ်ခးထံဂၤကီၢ်ဂၤ လဲၤခးတဝီဖိမးယဲလီၤ. အဃိသတးန့ၣ် အဝဲတဲဒၣ်ဆၢလီၤန့ၢ်မိၢ်က့လၢကတ့ထီၣ်ဟံၣ်သီနီၤ, ဒီးအဝဲန့ၣ်တ့ထီၣ်ဝံၤဒီး အဝဲန့ၣ် ပယီၤလဲၤခးလၢကဘီယူၤဒီးဟးဂီၤကၠီနီၤ, ဒီးပှၤသံဝဲဒၣ်အဂၤ 30 ညါတဲဝဲဒၣ်. ရဲလၢာ်န့ၣ် ကွၢ်လၢယိၤ တၢ်ကစီၣ်ဝံၤဒ်ဧါ, မဲၢ်ဝ့ၢ်သဝီန့ၣ် ခးဝဲဒၣ်ပှၤသံ 32 ဂၤညါ, ခးလီၤဘိဘျုးလၢယဲၢ်လီၤညါ, ကဘီယူၤနဘၣ်ခးလၢသုးစခါန့ၣ် ခးလၢတဝီပူၤ, တဲလီၤတၢ်ကစီၣ်ဒ်ဧါ, တဲလီၤလၢကီးလီၤဝဲကီးန့ၣ်, ကဘီယူၤန့ၣ် အပှ့ၤကဘီယူၤန့ၣ် ရၢၡါကဘီယူၤ company ခူၣ်ထူလၢမဲၢ်ဝ့ၢ်န့ၣ် ဒ်လၢယတဝီန့ၣ်, အဝဲကွံာ်လီၤဘိကွံာ်လီၤဃိဒီး company လီၤကၠီလီၤ, ဘၣ်ဒီး company ဖိသံဒီဒူၣ်, လၢတဝီနမၤကဲၤဒီးရၣ်သရၣ်မုၣ်ကွၢ်ဒ်, လီၤ လဲၤကွံာ်လီၤလၢပှၤခူၣ်ထူအလီၢ်မး ပှၤသံဒီဒူၣ်, ဖိဖျၢၣ်ဒီး ဘၣ်ဆဲးဆိ internet တအိၣ်ဘၣ်အဃိသတးန့ၣ်, ဟံၣ်လၢာ်လံဘၣ်လီၤဘၣ်ဒိၣ်န့ၣ် ယဘၣ်ဘၣ် အဝဲတဲဒၣ်လၢ internet တန့ၢ်ဘၣ်မ့ၢ်နီၤ, ဆဲးကျၢဟံၣ်ဖိဃီဖိန့ၢ်ဘၣ်နီၤ, အဃိသတးန့ၣ် တဲဒၣ်လၢ ဘၣ်သ့ၣ်သံလၢာ်လံပှၤဒူၣ်န့ၣ် ဆိကမိၣ်သးကိၢ်အူတလၢမ့ၢ်နီၤ, အဃိသတးန့ၣ် အဝဲလဲၤခးလီၤဒၣ်နီၤ လၢပှၤကညီတၢ်လီၢ်နီၤ, ဖဲဖဲအံၤနာ်က့နီၤ မုၢ်တြီၢ်ကီၢ်ရ့ၣ် ဒွဲၣ်လိၤကီၢ်ဆၣ်နီၤ, မဲၢ်ဝ့ၢ်ကရူၢ် ဃီဖိခံသဝီဖဲန့ၣ်စ့ၢ်ကီးနီၤ, အဝဲန့ၣ်ဟးဂူာ်ဟးဂီၤကၠီနီၤ ဒီးလီၤသးဘၣ်ဒိဒိၣ်မး နကွၢ်စးကွၢ်ဟံၣ်သ့ၣ်န့ၣ်နီၤ, လီၤဂာ်လၢပှၤတ့ထီၣ်န့ၣ် ဝံၤတယံာ်ဒံးဘၣ် နကွၢ်လၢသ့ၣ်န့ၣ် အဖျါအဖျါသီဒံးလီၤနီၤ. ဘၣ်ကသးထီၣ်လီၤ မ့ၢ်တကသးထီၣ်ဘၣ်ဒီး ယကွၢ်လီၤဒီနံၤဟီၣ်ဒီနံၤလၢတၢ်မၤလီၤန့ၣ် မၤတၢ်တမုၢ်နီတမံၤဘၣ်နီၤ, ယဘၣ်ကွဲးလံာ် ယဘၣ်တီထီၣ်လံာ်အိၣ်ဒီဒူၣ် ယတကွဲးတတီထီၣ်ဘၣ်, မၤကတနံၤနာ်က့နီၤ, ယမၤလီၤတၢ်ကစီၣ်တခါအံၤ ယကွၢ်လီၤဒီးသးဘၣ်ဒိသးဘၣ်ဒိဒီးဟီနီၤ, ဘျီဒ်န့ၣ် ပှၤထၢတိၢ်မၤဘူၣ်ဒီး တၢ်ဆၢကတီၢ်န့ၣ်လၢဖဲန့ၣ်လီၤနီၤ, ယမၤလံာ်စဲၤခံ ယဃ့ကညးသရၣ်မုၣ် သရၣ်မုၣ်အိးထီၣ်န့ၢ်က့ၤယၤနီၤ, အဲၣ်ဒိးစံးန့ၣ် လီၤသးဘၣ်ဒိဒိၣ်မးနီၤ, ဒီး အိၣ်ဒ်လၢဖဲဖဲခါနီၤ, အဝဲအံၤန့ၣ်ကဲဝဲဒၣ်နီၤ, Karen Student Network Group နီၤ, ကညီအဝဲန့ၣ် ကၠိဖိပှၢ်ဘျးစဲကရၢနီၤ, အဝဲသ့ၣ်ကွဲးဒၣ် A school destroyed as Burma Army jet drop bombs နီၤ, A school in Lwethupo village in Karen State was destroyed on March 29 as Burma Army jet drop bomb နီၤ, အဝဲန့ၣ် air strike မ့ၢ်နီၤ, အဝဲသ့ၣ်ခးလီၤဝဲဒၣ်တၢ်နီၤ, အဝဲန့ၣ်လၢၢ်ထူဖိနီၤ, လၢၢ်ထူဖိန့ၣ် ယလဲၤတုၤဘူးနီၤ, အဝဲန့ၣ် ပလဲၤလၢညါယထီၣ်ဝဲဒၣ် TPC ခါနီၤ, ဒီးသရၣ်ထူဝါ ယဆိကမိၣ်သရၣ်ကၠိ သရၣ်ကၠိခိၣ် သရၣ်ကၠိခိၣ်လၢဖဲန့ၣ်မ့ၢ်နီၤ, ဒီးပလဲၤတုၤဘၣ်လၢၢ်ထူဖိန့ၣ် မုာ်ဒိၣ်မးနီၤ, အဝဲအိၣ်လၢထံကျိကပၤမ့ၢ်နီၤ, အိၣ်လၢထံကျိကပၤဒီး အဝဲန့ၣ် လါဟ့မ့ၢ်နီၤ, လီၤဂာ်ဒ်သိးပျီဖိကန့ၣ်တစဲးနီၤ, ဒီးဒူသဝီသ့ၣ်ကၠိသ့ၣ်နီၤ, အိၣ်ဒၣ်လၢတၢ်တြီမုာ်ဒိၣ်မးနီၤ, အဃိသတးန့ၣ် ပယီၤဟဲမၤဟးဂီၤဒၣ်ဒ်နီၤ, လၢမိၢ်ပၢ်ဖံဖုအစိၤလံနီၤ, နမ့ၢ်ကွၢ်န့ၣ်လီၤဆၣ်သးမးနီၤ, ပှၤတ့ထီၣ်ဟံၣ်ဝံၤန့ၣ် ပှၤတအိၣ်ဘၣ်ဘၣ်နီၤ, ပှၤတ့ထီၣ်ဟံၣ်ဝံၤအီၤဒ်န့ၣ်နီၤ, ပှၤဘၣ်ဟးမံဒံးနီၤ, အဃိသတးန့ၣ် တနံၤညါယကွၢ်တၢ်ဂီၤဘံဃဲးဃဲးနီၤ, ယကွၢ်နီၤ, ပှၤဒ်အံၤ အမံလၢအဝဲန့ၣ် တၢ်တြီတခါအံၤနီၤ, သ့ၣ်တအိၣ်နီၤ, ဝါတအိၣ်နီၤ, ဘျီဒ်န့ၣ် အကဲဝဲဒၣ်ဟီၣ်ခိၣ်ဖီခိၣ်နီၤ, ဒီးယၤလူတအိၣ်နီၤ, ချီတအိၣ်, ခိၣ်တခၢၣ်တအိၣ်ဘၣ်နီၤ, မံလီၤဒ်န့ၣ်လီၤ တၢ်မနုၤမးတအိၣ်ဘၣ်နီၤ, အဃိသတးန့ၣ် နကွၢ်န့ၣ်မ့ၢ်နီၤ, နကသါတပၢၢ်လၢၤဘၣ်နီၤ, နကသါတပၢၢ်လၢၤဘၣ်နီၤ, အဝဲန့ၣ် လီၤသးဘၣ်ဒိဒိၣ်မးနီၤ, အဝဲန့ၣ် ပှၤကညီဘၣ်လဲၤခီဖျိတၢ်သ့ၣ်တဖၣ်အံၤမ့ၢ်နီၤ. ဒီးအဝဲန့ၣ်နီၤ နကွၢ်စၢ်ဝဲလၢပသုးဒူသ့ၣ်တဖၣ်အံၤနီၤ, အဝဲသ့ၣ်တဖၣ်ဘၣ်လဲၤတၢ်လၢတၢ်မဲာ်ညါနီၤ, ဘၣ်ခီဆၢတၢ်လၢတၢ်မဲာ်ညါနီၤ, ဒီးအဝဲအသးသမူန့ၣ်နီၤ ပတဲဒ်လဲၣ်, လီၤဂာ်ဝဲဒၣ်လၢ ပတဲဒၣ်လၢအသးသမူန့ၣ် လီၤလၢဘၣ်ဘိၣ်ဃာ်ဝဲဒၣ်လၢ ဘၣ်ဘိၣ်ဃာ်လၢသ့ၣ်လးလီၤမ့ၢ်နီၤ, ကသံဖဲလဲၣ်နံၤလဲၣ်န့ၣ်နီၤ ပတဲဒ်လဲၣ် တသ့ၣ်ညါဘၣ်နီၤ, ဒီးအဝဲသ့ၣ်ကျဲးစၢးဒီသဒၢ အပှၤထံဖိကီၢ်ဖိအပှၤကလုာ်နီၤ, ဘၣ်ဆၣ်ဒီးနကွၢ်စၢ်ဝဲ အီၣ်တၢ်နီၤ, အီၣ်သကိးလၢအဝဲန့ၣ် တဲသ့လၢၤဘၣ်နီၤ, လီၤဂာ်လၢ လီၤသးဘၣ်ဒိဒိၣ်မးနီၤ, တအီၣ်ဘၣ်ဂ့ၤဂ့ၤဝါဝါဘၣ်နီၤ, တအီၣ်ဘၣ်ဘဲဘဲဆၢဆၢဘၣ်နီၤ, ဒီးအဝဲန့ၣ် အကဲလၢသုးမ့ၢ်နီၤ, ကဘၣ်အိၣ်ဒီးတၢ်ဂံၢ်တၢ်ဘါနီၤ, ပကဘၣ်လုၢ်အီၣ်လုၢ်အီနီၤ, ကဘၣ်အီၣ်ဘၣ်ဝဲဒၣ်ဘျဲဘျဲနီၤ, ကဘၣ်အီၣ်ဘၣ်ဝဲဒၣ်တၢ်အီၣ်လၢအန့ၢ်ဂံၢ်န့ၢ်ဘါမ့ၢ်နီၤ, ဒီးဘၣ်ဆၣ်ဒီးဘၣ်အီၣ်မ့ၤဝါဒီးအဝဲန့ၣ်တၢ်ထီၣ်အီၣ်နီၤ, ကဘၣ်မ့ၢ်အဝဲန့ၣ်အံသၣ်ဒီးသဒီအူတမံၤမံၤကန့ၣ်လီၤနီၤ, မ့တမ့ၢ်ဒီးညၣ်အူတိၢ်နီၤ, အါကတၢၢ်ထဲန့ၣ်လီၤမ့ၢ်နီၤ, ဒီးဘၣ်ဂုာ်အီၣ်ဝဲနီၤ, နကွၢ်န့ၣ်နသ့ၣ်ညါလီၤနီၤ, ဘၣ်ဂုာ်အီၣ်ဝဲ မ့ၢ်ဝံၤန့ၣ် ဘၣ်ဂုာ်လဲၤဝဲနီၤ, ဒီးအဝဲန့ၣ်တၢ်ဒုးတၢ်ယၤဆူၣ်ဒံးအဆၢကတီၢ်မ့ၢ်နီၤ. ဒီးအဝဲန့ၣ်နီၤ ဆိကမိၣ်သုကသ့ၣ်ညါလီၤ အဝဲန့ၣ် သုးက့ယဲၢ်သုးခိၣ်ဧါနီၤ, သုးခိၣ်ဒိၣ်ဘီကၠီဟဲမ့ၢ်ဧါ. အဃိသတးန့ၣ် ပကဘၣ်ကွၢ်ထွဲဒၣ်ပပှၤကလုာ်ကိးဂၤဒဲးနီၤ, ပဘၣ်ကွၢ်ထွဲဒၣ် ပအဝဲန့ၣ် ပှၤလၢအဃ့ၢ်မှံဟးဖျိး ဖိဒံဖိသၣ်သူၣ်ကံၢ်သးပှၢ်နီၤ, ဒီးအဝဲန့ၣ် မိၢ်ဒၢဖိဆံးနီၤ, ပိာ်ခွါခဲလၢာ်ခဲဆ့, ဒီးအရ့ဒိၣ်စ့ၢ်ကီး ပဘၣ်ကွၢ်ထွဲဝဲဒၣ်နီၤ, အဝဲန့ၣ် သုးဒူသ့ၣ်တဖၣ်အံၤနီၤ, အဝဲသ့ၣ်ဘၣ်လဲၤဒၣ်လၢတၢ်မဲာ်ညါနီၤ, ဘၣ်လဲၤဒၣ်လၢတၢ်မဲာ်ညါဒီးဘၣ်ဟ့ၣ်လီၤသးမ့ၢ်နီၤ, အဃိသတးန့ၣ် အဝဲသ့ၣ်အဂံၢ်ကဘၣ်အိၣ်မ့ၢ်နီၤ, အဝဲသ့ၣ်ဒီးဝဲ ပကဘၣ်ဆီၣ်ထွဲအီၤ, ပကဘၣ်ဟ့ၣ်ဆူၣ်ထီၣ်အဂံၢ်အဘါမ့ၢ်နီၤ, ဒီး ဘၣ်ဃးဝဲဒၣ်လၢနီၤ တၢ်ဆီၣ်ထွဲပပှၤကလုာ်ဝဲန့ၣ်နီၤ, တၢ်တဲအါအိၣ်အါမး, တၢ်တဲအါစံးတၢ်န့ၣ်နီၤ, တၢ်တဲအါစံးတၢ်န့ၣ်နီၤ, ပနၢ်ဟူနီၤ, ပှၤအါဂၤတဲလၢပခိၣ်နၢ်ဒီးဝဲန့ၣ်နီၤ, အဝဲန့ၣ် အတမုာ်နီၣ်ဘၣ်, တကျၢၤဘၣ်ဒ်လဲၣ်ဒ်လဲၣ်နီၤ, ဒီး ယၤန့ၣ် တသ့ၣ်ညါဝဲဒၣ်ခိၣ်နၢ်သ့ၣ်တဖၣ်မုၢ်မုၢ်နီၢ်နီၢ်ကိးဂၤဒဲးဘၣ်နီၤ, ဘၣ်ဆၣ်ဒီးနီၤ ခဲအံၤအဆၢကတီၢ်န့ၣ်နီၤ ပဝဲလၢအိၣ်လၢထံဂုၤကီၢ်ဂၤသ့ၣ်တဖၣ်နီၤ, ယထံၣ်ဘၣ်နီၤ ပှၤကိးဂၤဒဲးန့ၣ်နီၤ သးအိၣ်ဝဲဒၣ်ပပှၤကလုာ်လီၤနီၤ, ပတဲဝဲဒၣ်လၢပထၢတိၢ်မၤဘူၣ်န့ၣ် ပှၤကိးညါဒီနံၤန့ၣ် phone န့ၣ်တပတုာ်ဘၣ်နီၤ, ပှၤထဲ message နီၤ, ယသးလီမၤစၢၤ ယသးလီမၤစၢၤနီၤ, အဃိသတးန့ၣ် ပထံၣ်ဘၣ်လံနီၤ, ပပှၤထံဖိကီၢ်ဖိဒၣ်ဝဲန့ၣ် အဃူဝဲလီၤနီၤ, ပှၤကညီန့ၣ်နီၤ အဃူနီၤ, ပမ့ၢ်ဘၣ်တဲန့ၣ် ဘၣ်ဆၣ်ဒီးနီၤ ပမ့ၢ်ဃူလံဒီးပခိၣ်နၢ်ဒၣ်ဝဲနီၤ, မ့ၢ်တလဲၤလိၤလိၤဘျၢဘျၢဘၣ်န့ၣ်နီၤ, ပမၤဒၣ်ဝဲအံၤန့ၣ်နီၤ ကကဲထီၣ်တၢ်ကလီကလီမ့ၢ်နီၤ, အဃိသတးန့ၣ် ယၤန့ၣ် ယတမ့ၢ်ပှၤနီတမံၤဘၣ်, ယတမ့ၢ်ပှၤသ့ပှၤဘၣ်ဒီးခိၣ်နၢ်နီတမံၤဘၣ်, အဃိသတးန့ၣ် မ့ၢ်ယတဲအါန့ၣ် ခိၣ်နၢ်ကနၢ်ဟူဧါတနၢ်ဟူဧါ ယတသ့ၣ်ညါဘၣ်, ဘၣ်ဆၣ်ဒီးယအဲၣ်ဒိးတဲမ့ၢ်နီၤ, ခိၣ်နၢ်သ့ၣ်တဖၣ်နီၤ, အဝဲန့ၣ် သုဘၣ်ကွၢ်စ့ၢ်ကီးဝဲဒၣ်နီၤ, သု အဝဲန့ၣ် သုပှၤကမျၢၢ်အဂီၢ်မ့ၢ်နီၤ. ဒီးပှၤမ့ၢ်တဲလၢအဝဲန့ၣ် သုမၤတၢ်တဘၣ်ဘၣ်န့ၣ်နီၤ, ဘၣ်သ့ၣ်သ့ၣ်ကမ့ၢ်အဃိနီၤ, ကမ့ၢ်အဃိပှၤတဲဝဲလီၤနီၤ. အဃိသတးန့ၣ်လၢကသးထီၣ်အလီၢ်နီၤ, လၢကတဲလၢဒီး သုဘၣ်သိၣ်က့ၤသီက့ၤပှၤဒ်အလီၢ်န့ၣ်နီၤ, ပကဘၣ်ပဲာ်ထံနီၤဖးလီၤပသး မ့မ့ၢ်ဒီးဆီတလဲမ့ၢ်နီၤ. ခဲအံၤန့ၣ် ပလိၣ်ဘၣ်ဝဲဒၣ်ခိၣ်နၢ်လၢကဆၢထၢၣ်ဒူၣ်ဒူၣ် ကဆၢထၢၣ်တဲာ်တဲာ်နီၤ. ဒီးနမ့ၢ်ကွၢ်န့ၣ် ဘၣ်ဃးဝဲဒၣ်လၢ ပခိၣ်နၢ်ဒိးဝဲပျၢ်လီၤက့ၤဝဲဒၣ်နီၤ, ပယီၤသုးဖိလၢအမၤန့ၢ်ဝဲမ့ၢ်ဂ့ၤ, ဒီးလုၢ်အီၣ်လုၢ်အီဝဲမ့ၢ်ဂ့ၤနီၤ, ဒီးဘၣ်ဒိဝဲဒၣ်ပှၤအါဂၤသးနီၤ, ဘၣ်ဒိဝဲဒၣ်ပှၤအါဂၤဒီးတနံၤညါအံၤန့ၣ်နီၤ, ယကတိၤသကိးတၢ်ဒီးပှၤတဘျုးဂၤဒီး အဝဲသ့ၣ်ပာ်ဖျါထီၣ်ဝဲဒၣ်နီၤ, လၢဘၣ်ဃးဝဲဒၣ်လၢ တၢ်ပျၢ်လီၤက့ၤဒၣ်ပယီၤသုးဝဲအံၤန့ၣ် အဝဲသ့ၣ်သးဘၣ်ဒိဒိၣ်မးနီၤ. ဘၣ်မနုၤဃိလဲၣ် လီၤဂာ်ဝဲဒၣ်ဒ်သိးနီၤ လီၤဂာ်ဝဲဒၣ်ဒ်သိးပှၤဒဲမဲာ်နီၤ, ဒ်သိးအဝဲန့ၣ် ပယီၤကတဲဒၣ်စီၤကါမ့ၢ်နီၤ, လီၤဂာ်ဒ်သိးတၢ်တပာ်ကဲအဝဲသ့ၣ်ဘၣ်, ဘၣ်မနုၤဃိလဲၣ်နီၤ. ဒီးအဝဲန့ၣ် ဘၣ်မနုၤဃိလဲၣ် ပယီၤသုးဝဲအံၤန့ၣ် မၤသံဝဲဒၣ်နီၤ, မၤသံဝဲဒၣ်ပှၤသ့ၣ်တဖၣ်အံၤ အမိၢ်အပၢ်နီၤ, အဘူးတံၢ်ဆွေမျိုးနီၤ, ဒီးမုၢ်ဂၤတဂၤတဲပျးဝဲဒၣ် အဝဲန့ၣ်လၢအဖိသၣ်လံၤန့ၣ် ပယီၤမၤသံအမိၢ်အပၢ်ဒီးအဘူးတံၢ်ဆွေမျိုးခဲလၢာ်နီၤ, ဟဲအိၣ်လၢအမဲရကၤန့ၣ်တဂၤလီၤ အဘူးတံၢ်ဆွေမျိုးတအိၣ်ဘၣ်, ဒီးအတံၤဒါဒၣ်ဝဲန့ၣ်နီၤ ပယီၤမၢခူၣ်ဝဲဒၣ်အပူၤနီၤ, ခူၣ်ဝဲဒၣ်အပူၤဝံၤအန့ၣ်န့ၣ် မၢဆၢထၢၣ်လၢအပူၤခိၣ်ထီၣ်ဒီးခးသံဝဲအီၤနီၤ. အဃိသတးန့ၣ် ပှၤသ့ၣ်တဖၣ်အံၤ သုမ့ၢ်ဖီၣ်န့ၢ်အီၤန့ၣ်နီၤ အဝဲန့ၣ် တလိၣ်သုပျၢ်လီၤဘၣ်နီၤ, သုမ့ၢ်ပျၢ်လီၤန့ၣ် အက့ၤလီၤန့ၣ် ကက့ၤမၤအၢမၤနးပှၤလၢအအိၣ်လၢခူပူၤဝ့ၢ်ပူၤလီၤနီၤ. ဒီးသုမ့ၢ်မၤသံအီၤန့ၣ်နီၤ ပှၤအိၣ်လၢခူပူၤဝ့ၢ်ပူၤကသးခုဝဲက့ၤ, ဒီးလၢအဝဲန့ၣ် ပပှၤကလုာ်လၢအတူၢ်ဘၣ်တၢ်သ့ၣ်တဖၣ်စ့ၢ်ကီးနီၤ အသးကလီၤကယာ်တစဲးနီၤ. ဘၣ်မနုၤဃိလဲၣ် သုမ့ၢ်ပျၢ်လီၤက့ၤအီၤန့ၣ်နီၤ လီၤဂာ်ဝဲဒၣ်လၢနီၤ သုအဝဲန့ၣ် တပာ်ကဲဝဲဒၣ်ပှၤကမျၢၢ်အတၢ်တူၢ်ဘၣ်ဘၣ်နီၤ. အဃိသတးန့ၣ် ပနၢ်ပၢၢ်နီၤ သုပျၢ်လီၤက့ၤအီၤ ဘၣ်သ့ၣ်သ့ၣ်ကမ့ၢ်ဝဲဒၣ်လၢ သုပာ်ဖျါထီၣ်ဝဲဒၣ် သုကဲပှၤဟီၣ်ခိၣ်ဖိလီၤနီၤ. ပကဲပှၤဟီၣ်ခိၣ်ဖိလီၤ ပတမၤသံပှၤဘၣ် တၢ်စံၣ်ညီၣ်တအိၣ်လၢပစုဘၣ် ကဘၣ်မ့ၢ်ဒ်န့ၣ် ဘၣ်ဆၣ်ဒီးနီၤ တၢ်ဒုးဝဲအံၤန့ၣ်နီၤ တၢ်ဒုးဝဲအံၤ တၢ်ကဘၣ်မၤဝဲဒၣ်လၢအတဲာ်လီၤနီၤ. တၢ်ဒုးဝဲအံၤ တၢ်ကဘၣ်မၤဝဲဒၣ်လၢအတဲာ်လီၤနီၤ. အဃိသတးန့ၣ် ဒုၣ်ဒါဒီးအဝဲန့ၣ်သုကမျၢၢ်န့ၣ် ခွဲးအီၤတဲာ်တဲာ်နီၤ, ခွဲးအီၤတဲာ်တဲာ်နီၤ, တဘၣ်မၤယီၤယဲၢ်ယီၤယဲၢ်တဂ့ၤနီၤ. ဒုၣ်ဒါန့ၣ်ဒုၣ်ဒါလီၤနီၤ, သုပှၤကမျၢၢ်န့ၣ် သုပှၤကမျၢၢ်လီၤနီၤ. ဒီးယအဲၣ်ဒိးတဲခိၣ်နၢ်ဖးပှၤကမျၢၢ်ဆီၣ်ထွဲသုလီၤ. အဃိသတးန့ၣ်မ့ၢ်နီၤ ဂဲၤဆၢထၢၣ်ဒူဒူမ့ၢ်နီၤ, ဂဲၤဆၢထၢၣ်ဒူဒူ, ဂဲၤဆၢထၢၣ်တဲာ်တဲာ်နီၤ. ကချ့ၣ်ဒၣ်ဝဲမၤန့ၢ်က့ၤအဝဲန့ၣ် အတၢ်လီၢ်သ့ၣ်တဖၣ်လံနီၤ, အဝဲသ့ၣ်ဒုးဖျိးကွံာ်ဝဲဒၣ်အဝဲန့ၣ် ပယီၤသုးလံ အိၣ်တ့ၢ်ဒၣ်လီၤလၢကဘၣ်ဂၢၤဃာ်ကွံာ်ဝဲလီၤနီၤ. ဒီးလၢရခၢၣ်တပၤစ့ၢ်ကီး အဝဲသ့ၣ်အတၢ်စုကဝဲၤဂံၢ်ဆူၣ်က့ၤနီၤ, လၢယိၤဒိၣ်ကီၢ်စဲၣ်တပၤစ့ၢ်ကီး အတၢ်စုကဝဲၤဂံၢ်ဆူၣ်က့ၤ, ဒီး KNU သ့ၣ်တဖၣ်စ့ၢ်ကီးနီၤ ပှၤကွၢ်ထီၣ်တၢ်လၢသုအိၣ်အါမးနီၤ, ပှၤကွၢ်ထီၣ်တၢ်လၢသုအိၣ်အါမး ဒီးအဝဲန့ၣ် ပတဲတၢ်လဲၣ် ပှၤကီၢ်ပယီၤဖိသ့ၣ်မတၤသ့ၣ် ကွၢ်ထီၣ်တၢ်လၢသုအိၣ်နီၤ, ဒီးအရ့ဒိၣ်ဝဲဒၣ်လၢနီၤ ပှၤကညီသ့ၣ်တဖၣ်အဂီၢ်စ့ၢ်ကီးနီၤ လၢသုကဆၢထၢၣ်ဝဲဒၣ်တဲာ်တဲာ်မ့ၢ်နီၤ, သုမ့ၢ်ဆၢထၢၣ်တဲာ်တဲာ်န့ၣ် သုခးလီၤသုကလုာ်န့ၣ်နီၤ သုပှၤကလုာ်န့ၣ်မၤထွဲလီၤနီၤ. ဒီးအပူၤကွံာ်မဟါကတနံၤန့ၣ် ယတဲပျးသုဘၣ်ဃးဝဲဒၣ်လၢ အံၣ်စရ့လးတၢ်ဒုးမ့ၢ်ဧါနီၤ, အံၣ်စရ့လးတၢ်ဒုး သုကဲလၢခိၣ်နၢ်သ့ၣ်တဖၣ်ဘၣ်သ့ၣ်သ့ၣ် သုကသ့ၣ်ညါအါဒိၣ်ဒံးဒ်ယၤဘၣ်ဃးလၢ politics သ့ၣ်မတၤသ့ၣ်, ဘၣ်ဆၣ်ဒီးအံၣ်စရ့လးတၢ်ဒုးန့ၣ် နဆိကမိၣ်သးအဝဲန့ၣ် ခိၣ်နၢ်လၢအဆၢထၢၣ်တဲာ်တဲာ်န့ၣ်နီၤ ကိးဂၤဒဲးအတကိးဂၤဒဲးဘၣ်, အံၣ်စရ့လးဒၣ်ဝဲအကိတိာ်ခိၣ်ကျၢၢ်ဖဲန့ၣ်န့ၣ် အဝဲပျံၤတၢ်ဒိၣ်မး, အဝဲဒုးတၢ်မးတဘူၣ်ဘၣ်, အဝဲတအဲၣ်ဒိးအိးထီၣ်တၢ်ဒုးဘၣ်နီၤ, အဝဲတအဲၣ်ဒိးအိးထီၣ်တၢ်ဒုးဘၣ်နီၤ, တဲဒၣ်လၢ အဝဲန့ၣ် ပကဘၣ်မၤဒ်လဲၣ်, ပကဘၣ်မၤလၢဒ်သိးကတိၤသကိးတၢ်နီၤ, လၢစီၢ်နီၤခိၣ်ဧါ diplomatic ခဲအံၤန့ၣ် အဆၢကတီၢ်တမ့ၢ်တၢ်ကတိၤလၢၤဘၣ်, ခဲအံၤဒ်အဆၢကတီၢ်တၢ်ခးအဆၢကတီၢ်လီၤနီၤ. ဘၣ်မနုၤဃိလဲၣ် ပယီၤသုးခးလဲၤလူလၢအဝဲန့ၣ်ဝ့ၢ်ပူၤလံနီၤ, ပှၤသံညါ 500 ဘျဲၣ် 600 လံနီၤ, ဒီးတၢ်ခးအဆၢကတီၢ်တမ့ၢ်တၢ်ကတိၤအဆၢကတီၢ်ဘၣ်. အဃိသတးန့ၣ်နီၤ အဝဲန့ၣ်မၤတဲာ်တဲာ်မ့ၢ်နီၤ, မၤတဲာ်တဲာ် ခဲအံၤအဆၢကတီၢ်န့ၣ်မ့ၢ်နီၤ, တၢ်လၢအအိၣ်ဒီးပှၤန့ၣ်နီၤ ဟံးထီၣ်ခဲလၢာ်, တၢ်စုကဝဲၤအိၣ်မနုၤလဲၣ် ဟံးထီၣ်ခဲလၢာ်နီၤ, ဒီးခးလီၤသုကလုာ်တဲာ်တဲာ် လၢအံၣ်စရ့လးတၢ်ဒုးန့ၣ် အဝဲန့ၣ် ကိတိာ်ခိၣ်ကျၢၢ်အနီၢ်ကစၢ်ဒၣ်ဝဲန့ၣ်နီၤ ခးလီၤဝဲဒၣ်တၢ်ကလုာ်တဘူၣ်ဘၣ်နီၤ, ဒီးအဝဲယဲၢ်ယီၤအသးကန့ၣ်တဘျုးသီနီၤ, တုၤလၢဒုၣ်ဒါသ့ၣ်တဖၣ်န့ၣ် အါထီၣ်အါထီၣ်အါထီၣ်ဂီၢ်ထီၣ်နီၤ, ဒီးဖဲလၢနယဲၢ်ယီၤသးဆၢကတီၢ်န့ၣ် ဒုၣ်ဒါန့ၣ် အဝဲလဲၤကိးန့ၢ်တရူး လဲၤကိးန့ၢ် Russia နီၤ, လၢနယိၤအီၤဒ်န့ၣ် ready လၢကဒီးအခံလီၤ. အဃိသတးန့ၣ်မ့ၢ်နီၤ ကဘၣ်မၤတဲာ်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 မ့ၢ်နီၤ, ဒီးလၢဖဲန့ၣ်န့ၣ် အံၣ်စရ့လးတၢ်ဒုးန့ၣ်နီၤ အဝဲန့ၣ် သုးခိၣ်မဲာ်ချံတခီနီၤ လၢအမံၤမ့ၢ်ဒၣ် Moshe Dayan နီၤ, အမံၤမ့ၢ်စီၤမိၤၡ့တဂၤ အဝဲတဲာ်တဲာ်နီၤ အဝဲတဲဒၣ်လၢ သးကဒုးလီၤနီၤ, သးကဒုးလီၤ. ဖဲန့ၣ်အဆၢကတီၢ်န့ၣ်နီၤ ပှၤလၢအဒုးထီၣ်ဝဲဒၣ်အံၣ်စရ့လးနီၤ အဝဲန့ၣ် founder တဂၤန့ၣ် တဲဝဲဒၣ်မ့ၢ်နီၤ နန့ၣ်မုၢ်တနံၤဝဲအံၤန့ၣ်နီၤ တဲဝဲဒၣ်မ့ၢ်နီၤ အံၣ်စရ့လးမ့ၢ်ဟးဂီၤန့ၣ် တၢ်သွံၣ်န့ၣ်တပူၤနီတခိၣ်ဘၣ် ဒီးအဝဲအသးဃၢ အဝဲလီၤဂာ်ဝဲဒၣ်လၢနီၤ အံၣ်စရ့လးမ့ၢ်ရှုံးန့ၣ် အဝဲ တၢ် တၢ်ကမၣ်န့ၣ်ကလီၤတီၤလၢအခိၣ်လီၤ. ဘၣ်ဆၣ်ဒီးအဝဲသ့ၣ်ညါဝဲနီၤ, တၢ်ဝဲအံၤန့ၣ် ဘၣ်မ့ၢ်ဒၣ် နဘၣ်ဒုးလီၤ, နဘၣ်အိးထီၣ်တၢ်ဒုးလီၤ, နတအိးထီၣ်တၢ်ဒုးသ့ဧါနီၤ, ပှၤဟဲကဝီၤနၤလၢာ်လံ, ပှၤကဒုးနၤ ပှၤ ready လံနီၤ. အဃိသတးန့ၣ် အဝဲဆှၢဝဲဒၣ်အံၣ်စရ့လး အဝဲန့ၣ် သုးမုၢ်နီၤ တဲတဲလီၤနီၤ. အဃိသတးန့ၣ်နီၤ အဝဲန့ၣ် ပှၤထံဖိကီၢ်ဖိနာ်က့ဆီၣ်ထွဲအီၤ. အဃိသတးန့ၣ် ခဲအံၤန့ၣ် ထံဖိကီၢ်ဖိဆီၣ်ထွဲမတၤလဲၣ်နီၤ. ယနၢ်ပၢၢ်လၢထံဖိကီၢ်ဖိဆီၣ်ထွဲဒၣ်လၢပကဘၣ်ဒုးပယီၤလီၤနီၤ. ဒီးညီနုၢ်န့ၣ် ယၤန့ၣ် ယတတဲကြီတၢ်ဒုးဘၣ်နီၤ. ညီနုၢ်န့ၣ် ယဆီၣ်ထွဲဝဲဒၣ် diplomatic ဘၣ်ဆၣ်ဒီးဆၢကတီၢ်ခဲအံၤ တမ့ၢ် diplomatic အကျိၤအကျဲအိၣ်မတၤဒ်လဲၣ်နီၤ. နကလဲၤတဲသကိးတၢ်ဒီးအဝဲန့ၣ် ထွံၣ်ပျုၢ်တဖၣ်န့ၣ်လၢကျဲဒ်လဲၣ် နတဲတသ့လၢၤဘၣ်နီၤ. အဝဲန့ၣ် အပစ်ခတ်ရပ်စဲရေးသ့ၣ်မတၤသ့ၣ် အမၤဟးဂီၤဖးယံာ်လံ. အဃိသတးန့ၣ် what are you waiting for? နအိၣ်ခိးမတၤဒ်လဲၣ်နီၤ, နအိၣ်ခိးမတၤဒ်လဲၣ်နီၤ. အဝဲန့ၣ် ဆၢတဲာ်တဲာ်တဲာ် ဒီးမၤဝဲဒၣ်တဲာ်တဲာ်မ့ၢ်နီၤ. ဘျီဒ်န့ၣ် သုပှၤကမျၢၢ်ဒၣ်ဝဲန့ၣ် ဆီၣ်ထွဲဘၣ်စၢၤသုလံနီၤ. အရ့ဒိၣ်ဒၣ်လၢနီၤ သုကဘၣ်မၤလၢတၢ်မ့ၢ်တၢ်တီမ့ၢ်နီၤ. ဒီး ယတဲဒ်န့ၣ် အနီၢ်ကီၢ်န့ၣ် ယတသ့ၣ်ညါဝဲဒၣ်ခိၣ်နၢ်နီတဂၤဘၣ်ဒီး အနီၢ်ကီၢ်န့ၣ် ယတဲတမုာ်ဘၣ်. ဘၣ်ဆၣ်ဒီးတချုးယတဲဘၣ်န့ၣ် ယနၢ် ယတဲသကိးတၢ်ဒီးပှၤဂုၤပှၤဂၤဒီး ယသံကွၢ်ဝဲသ့ၣ်နီၤ. ဘၣ်မနုၤဃိလၢအဝဲန့ၣ် ခိၣ်နၢ်သ့ၣ်တဖၣ်အံၤ ပှၤတ trust အီၤဘၣ်လဲၣ် လၢမတၤဒုဃိလဲၣ်နီၤ. အဃိသတးန့ၣ်မ့ၢ်နီၤ လၢတၢ်ဂ့ၢ်အိၣ်ဝဲဒၣ်အဃိလီၤနီၤ. အဝဲန့ၣ်ပှၤထံဖိကီၢ်ဖိတနာ်န့ၢ်သု ဒီးပတဲဒ်န့ၣ် တမ့ၢ်ဒၣ်ခိၣ်နၢ်ကိးဂၤဒဲးဘၣ်နီၤ. ခိၣ်နၢ်လၢအဆၢထၢၣ်တဲာ်တဲာ်ဖျုးဖျုးနီၤ ဒီးအမၤတၢ်လၢပှၤကလုာ်အဂီၢ်အိၣ်အဃိသတးန့ၣ်မ့ၢ်နီၤ. အဝဲန့ၣ် အဆၢကတီၢ်ခဲအံၤန့ၣ် တမ့ၢ်ဝဲဒၣ်လၢပဘၣ်နဲၣ်စုယိၤခီၣ်လိာ်သးဘၣ်မ့ၢ်နီၤ. အဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်လၢ ပကဘၣ်ဂဲၤဆၢထၢၣ် ပကဘၣ်ဖီၣ်လိာ်သးစု ဘျီဒ်န့ၣ် ပကဘၣ်ကရၢကရိထီၣ်လိာ်သး ကီၢ်ပူၤကီၢ်ချၢ ယိၤကီၢ် ကီၢ်ပယီၤ ကယဲၢ်အဝဲန့ၣ် ပဂံၢ်ပဘါလၢပကမၤန့ၢ်န့ၣ် ဘၣ်မၤန့ၢ်ခဲလၢာ်နီၤ. ဘျီဒ်န့ၣ် ဘၣ်မၤဒၣ် အဝဲန့ၣ် ပယီၤအဝဲအံၤတဲာ်တဲာ်ဖျုးဖျုးလီၤနီၤ. ခဲခဲအံၤန့ၣ် ပှၤကိးဂၤဒဲးထီဒါပယီၤလံနီၤ. နကဘၣ်ထီဒါစ့ၢ်ကီးနီၤ. နကဘၣ်ထီဒါစ့ၢ်ကီးနီၤ. နမ့ၢ်တထီဒါအီၤတဲာ်တဲာ်ဘၣ်န့ၣ်နီၤ အဝဲန့ၣ် second chance န့ၣ် တအိၣ်လၢၤဘၣ်. အဝဲအံၤန့ၣ်မ့ၢ်ဒၣ် chance တၢ်ခွဲးတၢ်ယာ်တဘျီလၢနီၤ ပဒုးတၢ်န့ၣ် ပှၤဆီၣ်ထွဲပှၤနီၤ. တၢ်ခွဲးတၢ်ယာ်တဘျီလၢပခးသံပယီၤန့ၣ် ပှၤသးခု. တၢ်ခွဲးတၢ်ယာ်တဘျီလၢပခးသံသုးန့ၣ်နီၤ ပှၤဒဲစုနီၤ. အဃိသတးန့ၣ် တၢ်ခွဲးတၢ်ယာ်ဝဲအံၤမး သုမ့ၢ်တဟံးန့ၢ်ဘၣ်န့ၣ်နီၤ ခံဘျီတဘျီတအိၣ်လၢၤဘၣ်နီၤ. အဃိသတးန့ၣ် သုကဘၣ်ကွၢ်ဝဲဒၣ်ပှၤသ့ၣ်တဖၣ်အံၤအမဲာ်နီၤ. ပှၤသ့ၣ်တဖၣ်အံၤနီၤ ပမၢမံလၢ အဝဲန့ၣ် ဟီၣ်ခိၣ်လိၤဒ်မ့ၢ်နီၤ တသ့ဘၣ်နီၤ, တၢ်မူဒီကၠိတသ့ဘၣ်နီၤ, ပကဘၣ်ပတုာ်ဝဲဒၣ်တၢ်ဝဲအံၤမ့ၢ်နီၤ, တကးဒံးဘၣ်နီၤ, ပှၤသ့ၣ်တဖၣ်အံၤစ့ၢ်ကီးနီၤ, ပှၤသ့ၣ်တဖၣ်အံၤစ့ၢ်ကီးနီၤ, ပကဘၣ်ကွၢ်စ့ၢ်ကီးလၢအဝဲသ့ၣ်အဂီၢ်နီၤ. အဃိသတးန့ၣ် မ့ၢ်ကဲခိၣ်နၢ်န့ၣ်မ့ၢ်နီၤ, မၤတဲာ်တဲာ်ဖျုးဖျုးနီၤ, မၤတဲာ်တဲာ်ဖျုးဖျုးမ့ၢ်နီၤ, ဘၣ်မနုၤဃိလဲၣ်နီၤ ပှၤထံဖိကီၢ်ဖိတူၢ်ဘၣ်တၢ်အါမးဒီး သုဝဲသ့ၣ်တဖၣ်စ့ၢ်ကီးနီၤ သုဒုးဝဲဒၣ်နီၤ ပှၤတဖုအံၤနီၤ ယံာ်လံနီၤ, လၢအနံၣ်သ့ၣ်တဖၣ်လၢအဆံလံနီၤ, သုအိၣ်လၢပှၢ်ပူၤယံာ်လံနီၤ, ပအဲၣ်ဒိးလၢပှၤကိးဂၤဒဲး ကအိၣ်ဘၣ်လၢမံဘၣ်လၢလီၢ်မံအဂ့ၢ်နီၤ, အိၣ်ဘၣ်လၢတၢ်ကဒုဖီလာ်နီၤ, အီၣ်ဘၣ်အီဘၣ်ဂ့ၤဂ့ၤဘၣ်ဘၣ်နီၤ. အဃိသတးန့ၣ် ပှၤကညီလၢထံဂုၤကီၢ်ဂၤသ့ၣ်တဖၣ် အဝဲသ့ၣ်ယူာ်ဃီၤစုကိးဂၤဒဲးနီၤ, အဲၣ်ဒိးမၤစၢၤတၢ်လဲၣ်လဲၣ်လီၤ. ဒီးပှၤလၢအတအဲၣ်ဒိးမၤစၢၤန့ၣ် တအိၣ်နီတဂၤဘၣ်. မ့ၢ်အိၣ်န့ၣ်မ့ၢ်ဒၣ်လီၤလၢအဝဲန့ၣ် လၢအပူၤကွံာ်အဝဲသ့ၣ်မၤစၢၤဒီးလဲၤတတုၤဒ်အဝဲန့ၣ်မုၢ်လၢ်ဝဲအသိးဘၣ်နီၤ, ပဟးအီကဘျံးကဘျၣ်အဃိ အဝဲသ့ၣ်တအဲၣ်ဒိးမၤစၢၤဘၣ်. အဝဲန့ၣ်ပပဲာ်အၢပဲာ်သီတသ့ဘၣ်နီၤ, ဘၣ်မနုၤဃိလဲၣ် ပှၤမ့ၢ်ကဘျံးကဘျၣ်န့ၣ် မတၤမးမၤဃုာ်တကဲဘၣ်မ့ၢ်ဧါနီၤ. အဃိသတးန့ၣ် ပှၤကမၤစၢၤတၢ်န့ၣ်နီၤ တမ့ၢ်ထဲပှၤကညီဖိဘၣ်နီၤ. တဟါညါအံၤန့ၣ်နီၤ အဝဲန့ၣ်ဒ့ခွါတဂၤဒီး အဝဲကိးယၤနီၤ, အဝဲကဲပှၤကညီလၢအဝဲကိးယၤအိၣ်လၢ Colorado, ဒီးအဝဲလၢ အကျါန့ၣ်နီၤ ပှၤအဂၤပိာ်ခွါယဲၢ်ဂၤ ဒီးပှၤသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်ဆီကလုာ်ဒူၣ်, ဒီးအဝဲသ့ၣ်တဲဒၣ်မ့ၢ်နီၤ ပကထၢတိၢ်မၤဘူၣ်နီၤ, ပအဲၣ်ဒိးမၤစၢၤပှၤကညီဖိ, ပကဘၣ်ဆှၢဒ်လဲၣ်, ပှၤလၢပနာ်န့ၢ်အီၤအိၣ်ဧါ ပအဲၣ်ဒိးဆှၢနီၤ, ပအဲၣ်ဒိးလၢ တၢ်မၤဘူၣ်ဝဲအံၤန့ၣ် ကလဲၤတုၤလၢပှၤကညီဖိအအိၣ်, အဝဲသ့ၣ်မ့ၢ်အီၣ်ဘၣ်တမီ, အဝဲသ့ၣ်မ့ၢ်ဒိးန့ၢ်ဘၣ်ယၤလူတဘ့ၣ်, အဝဲသ့ၣ်မ့ၢ်မံဘၣ်လၢအဝဲန့ၣ်ဂ့ၤဘၣ်ဘၣ်တနၤန့ၣ် ပသးမံလံ. အဃိသတးန့ၣ် နကွၢ်စးကလုာ်ဒူၣ်အဃၣ်ဃၢၤမးဂဲၤဆၢထၢၣ်လံနီၤ, ခဲအံၤဆၢကတီၢ်န့ၣ်နီၤ နမ့ၢ်ဟးစံယီၤကလုာ်ဃၣ်ဃၢၤန့ၣ် ညီဒိၣ်မး အဝဲသ့ၣ်အဲၣ်ဒိးမၤစၢၤကိးဂၤဒဲးလီၤနီၤ. အန့ၣ်မးပတစံယီၤကလုာ်ဃၣ်ဃၢၤဘၣ်, အဝဲသ့ၣ်ထံၣ်ဝဲလီၤ, အဝဲသ့ၣ်အဲၣ်ဒိးမၤစၢၤဝဲ, အဝဲသ့ၣ်ဟဲဃုဝဲကျဲနီၤ. အဝဲသ့ၣ်တဲဒၣ်ပမၤစၢၤဒၣ် CDM ဒီးပတထံၣ်ဝဲဒၣ်အချံသးနီတမံၤဘၣ်, ပှၤတတဲပျးဝဲနီတမံၤဘၣ် စ့လဲၤဖဲလဲၣ်ဖဲလဲၣ်. အဃိသတးန့ၣ် အရ့ဒိၣ်တမံၤနီၤ, ခဲခဲဆၢကတီၢ်န့ၣ်နီၤ ပမ့ၢ်ထၢတိၢ်မၤဘူၣ်လၢပကမၤစၢၤတၢ်န့ၣ်နီၤ မ့ၢ်တၢ်ဂ့ၤဒိၣ်မး ဘၣ်ဆၣ်ဒီးတၢ်ကတၢၢ်န့ၣ်နီၤ report ဒီးထီဘိမ့ၢ်နီၤ, အဝဲန့ၣ်မၤလီၤတံၢ်လၢအဝဲန့ၣ် သုတဲပျးက့ၤမ့ၢ်နီၤ, တိၢ်မၤဘူၣ်ဝဲလဲၤဖဲလဲၣ်ဖဲလဲၣ်မ့ၢ်နီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဒၣ်အံၤတၢ်ဟ့ၣ်ဂံၢ်ဟ့ၣ်ဘါနီၤ, ဒီးယတအဲၣ်ဒိးလၢအဝဲန့ၣ် ထံကမၣ်လိာ်သးဘၣ်, ယတအဲၣ်ဒိးလၢခိၣ်နၢ်ထံကမၣ်ဝဲဒၣ် အဝဲန့ၣ်ပှၤလၢဃၣ်ဃၢၤဒီး ပှၤလၢပတဲတလဲၣ် ထံဖိကီၢ်ဖိထံကမၣ်ခိၣ်နၢ်ဘၣ်, ဘၣ်ဆၣ်ဒီးနီၤ တၢ်လၢပလိၣ်ဘှီန့ၣ် ပဘၣ်ဘှီ, တၢ်လၢပလိၣ်တဲန့ၣ် ပဘၣ်တဲ, ဒီးပတဘၣ်ပာ်တၢ်သးဟ့လၢပပူၤဘၣ်နီၤ. ပှၤမ့ၢ်တဲပှၤဒီး မ့ၢ်ကမၣ်ဒီး ပကဘၣ်သံကွၢ်နီၤ, နတဲတၢ်ဝဲအံၤနီၤ လၢမနုၤဃိလဲၣ်နီၤ, နတဲတၢ်ဝဲအံၤတမ့ၢ်ဘၣ်, ဘှီလိာ်သးလၢတၢ်ဂ့ၢ်ဖီခိၣ်နီၤ. အဃိသတးန့ၣ် ယအဲၣ်ဒိးဝဲဒၣ်လၢနီၤ ပပှၤထံဖိကီၢ်ဖိနီၤ ကအိၣ်ဝဲဒၣ်ဒီးအဟံၣ်အဃီအလီၢ်အကျဲမ့ၢ်နီၤ. အဝဲအံၤန့ၣ် ယဆိကမိၣ်ပှၤကိးဂၤဒဲးအတၢ်အဲၣ်ဒိးလီၤမ့ၢ်နီၤ. ဘၣ်မနုၤဃိလဲၣ်နီၤ ပဟီၣ်ဘျဲလံနီၤ. ဒီးနကွၢ်စးနီၤ အဝဲန့ၣ် ပပှၤသုးမုၢ်သံၣ်ဘိသံနီၤ သုတကဲထီၣ်ဝဲဒၣ်တၢ်ခီလီတဂ့ၤမ့ၢ်နီၤ. သုတကဲထီၣ်ဝဲဒၣ်တၢ်ခီလီတဂ့ၤ ဒီးအဂၤတမံၤန့ၣ်နီၤ ထွံၣ်ပျုၢ်သ့ၣ်တဖၣ်မ့ၢ်ဖီၣ်န့ၢ်ပပှၤသုးမုၢ်သံၣ်ဘိန့ၣ် တပျၢ်လီၤဝဲဘၣ်နီၤ. ကမၤဝဲဒၣ်အၢအၢနးနးလီၤ. အဃိသတးန့ၣ် စးထီၣ်မုၢ်နံၤဆူညါန့ၣ်နီၤ မ့ၢ်ဖီၣ်န့ၢ်ဝဲဒၣ်ပယီၤသုးတဂၤန့ၣ်နီၤ အဝဲန့ၣ် ပြန်လမ်းမရှိ လီၤနီၤ. တဲအီၤလၢ ပြန်လမ်းမရှိ လီၤ. မ့ၢ်ဖီၣ်န့ၢ်န့ၣ် မၤတဲာ်ဝံၤ မၤဘျ့ဝံၤနီၤ မၤဘျ့ဝံၤနီၤ မၤလၢာ်ဂီၤဒၣ်လဲာ် သုကျိချံပှၢ်သးတဂ့ၤနီၤ. အဝဲန့ၣ် ထုးလီၤကွံာ်လၢအဝဲန့ၣ် ဃိၣ်လိာ်ကျိပူၤန့ၣ် ကၢလီၤစၢၤသုလၢအဝဲန့ၣ်ပှၢ်လၢ်ကျါန့ၣ်နီၤ. အဝဲန့ၣ် သုမ့ၢ်မၤဝဲအံၤန့ၣ်နီၤ ကဲဝဲဒၣ် သုဟ့ၣ်ကၣ် သုဟ့ၣ်ကၣ်တမ့ၢ်ဘၣ် သုလီၤက့ၤဒၣ်နီၤ အဝဲန့ၣ် ပှၤကညီဖိလၢပယီၤမၤအၢမၤနးအီၤသ့ၣ်တဖၣ်နီၤ သုလီၤက့ၤဝဲဒၣ်အဂီၢ်မ့ၢ်နီၤ. သုမ့ၢ်တမၤဒ်ဒီး သုမ့ၢ်ပျၢ်လီၤန့ၣ် ကဲဝဲဒၣ်လၢသုဒဲဝဲဒၣ်သုပှၤကလုာ်အမဲာ် ဒီးအဝဲသ့ၣ်တဖၣ်သးကဘၣ်ဒိဝဲဒၣ်ဒိၣ်မးနီၤ. ပထံၣ်ဘၣ်ဒၣ်လၢပှၤပှံၢ်ထီၣ်ဝဲဒၣ်အါမးအဃိသတးန့ၣ် ယၤန့ၣ် ယမ့ၢ်တတူၢ်ဘၣ်ထဲသိးအဝဲသ့ၣ်ဒၣ်လဲာ်နီၤ ယကသ့ၣ်ညါဘၣ်အဂီၢ်န့ၣ် ယလူၤသံကွၢ်နီၤ ယလူၤသံကွၢ်အဃိသတးန့ၣ်နီၤ ယထံၣ်ဝဲဒၣ်လၢအလီၢ်အိၣ်လၢပကဘၣ်တဲအဃိပတဲမ့ၢ်နီၤ. နာ်က့ပတဲစ့ဒၣ်န့ၣ် တမ့ၢ်လၢပသ့ဘၣ်ဘၣ် ပတဲစ့ဒၣ်န့ၣ်မ့ၢ်ဒၣ်လီၤ ပကတိၤသကိးတၢ်လီၤနီၤ. မ့ၢ်ကမၣ်ဒီးဘှီလိာ်သး ဘၣ်မနုၤဃိလဲၣ် ဆၢကတီၢ်ခဲအံၤအရ့ဒိၣ်ကတၢၢ်လၢနီၤ သုကဘၣ်ဃူနီၤ သုမ့ၢ်တဃူဘၣ်ဒ်နီၤ ကီၢ်သူလ့ၤန့ၣ် တဘၣ်တဲလၢကန့ၢ်တဂ့ၤနီၤ တဘၣ်တဲလၢကီၢ်သူလ့ၤကန့ၢ်တဂ့ၤနီၤ ပှၤသ့ၣ်တဖၣ်အံၤ တမ့ၢ်လၢကက့ၤဘၣ်လၢဟံၣ်ဘၣ်နီၤ တမ့ၢ်လၢပကသူၣ်ထီၣ်ဘၣ်လၢပကၠိဘၣ် တမ့ၢ်လၢပကမၤလိဘၣ်လၢပကျိာ်ဒီးပကအဝဲန့ၣ် အိၣ်ဒီးပတဲတၢ်လဲၣ် ပကအိၣ်ဒီးပခူပဝ့ၢ်ဒ်န့ၣ်လၢၤဘၣ်နီၤ. အဃိသတးန့ၣ် ပကဘၣ်မၤဝဲဒၣ်ဃူဃူ ပကဘၣ်မၤဝဲဒၣ်တဲာ်တဲာ် ဒီးအဝဲအံၤန့ၣ် အဆၢကတီၢ်နီၤ it is the time နီၤ it is the time အဝဲန့ၣ်တၢ်ဆၢကတီၢ်ဘၣ်လံလၢပကဘၣ်မၤနီၤ ပတဲအါဒၣ်အလီၢ်တအိၣ်လၢၤဘၣ်နီၤ ပတဲအါဒၣ်ပမၤလၢာ်ဂီၤတၢ်ဆၢကတီၢ်တသ့လၢၤဘၣ်နီၤ အဝဲန့ၣ်ယအဲၣ်ဒိးတဲဒၣ်ဒ်န့ၣ်မ့ၢ်နီၤ. Why they release the enemy they need to put at hell နီၤ. ပှၤလၢပျၢ်လီၤက့ၤသ့ၣ်တဖၣ်န့ၣ် ကမ့ၢ်က့ၤမၤအၢမၤနးက့ၤပှၤဂၤမ့ၢ်နီၤ. Tomorrow ကီၢ်သူလ့ၤနၤန့ၣ် နတဲအလၢ်သဘျးတပၤန့ၣ် သ့မး မုၢ်ကအီဒ်န့ၣ် နတဲလၢယဝၤကဲ doctor စးစး ခဲဝဲန့ၣ် နတဲလၢအဲၣ် နဒုၣ်နဒါ လဲၤအဲၣ်န့ၣ် လဲၤလၢနၤန့ၣ် နဟူဧါ လဲၤလီၤလၢပယီၤကျါန့ၣ် ကွၢ်အကအဲၣ်နၤစ့ၢ်ကီးဧါ. မၤသံပှၤဖိသၣ်မးန့ၣ် အမဲာ်ချံလီၤတဲာ်န့ၣ်တထံၣ်အီၤ, နကအဲၣ်ပယီၤန့ၣ်လဲၤတထံၣ်. သုမ့ၢ်ဖီၣ်န့ၢ်ပယီၤသုးန့ၣ် မၤသံခဲလၢာ်တဂ့ၤ ပာ်တ့ၢ်န့ၢ်သရၣ်မုၣ်မုၢ်မုၢ်အ့တဂၤ အဝဲကက့ၤလီၤစံၣ်ညီၣ်ဒၣ်ဝဲ မၤကဒီးလၢန့ၣ်လံ. ယမ့ၢ်က့ၤလီၤန့ၣ် ယသးဝံၤလီၤ အဲၣ်ဝါအဲၣ်လၢာ်သးတၢ်သးဝံၤလီၤယၤန့ၣ်. Use brain for your people. Why they release the enemy? Okay, ကန့ၣ်တဲဝံၤလံနီၤ. ယတတဲဝဲဒၣ်လၢအဝဲန့ၣ်ပယီၤဘၣ်နီၤ, ယတဲဒၣ်မုၢ်ကလၢသုးနီၤ, ယတဲဒၣ်မုၢ်ကလၢပယီၤသုးစံးတၢ်န့ၣ် military နီၤ, Burma military နီၤ, ယတတဲဒၣ်လၢပှၤပယီၤဖိဘၣ်နီၤ. ဘၣ်မနုၤဃိလဲၣ် အဝဲန့ၣ်ပဘၣ်ခွဲးနီၤ, ပှၤပယီၤလၢအအိၣ်လၢထံကီၢ်ပူၤလၢအတသ့ၣ်ညါနီတမံၤသ့ၣ်န့ၣ် ပမၤသံအီၤန့ၣ် တမ့ၢ်အဝဲန့ၣ် အလီၢ်ဘၣ်ကျဲဘၣ်ဘၣ်နီၤ. ဘၣ်ဆၣ်ဒီးပှၤလၢအဒုးပှၤ, ပှၤလၢအမၤသံပှၤထံဖိကီၢ်ဖိဃၣ်ဃၢၤနီၤ, သုမၤသံမ့ၢ်တဘူးဘၣ်မတၤဒ်လဲၣ်နီၤ. အဃိသတးန့ၣ် tomorrow ကီၢ်သူလ့ၤန့ၣ် အခိၣ်နူာ်န့ၣ်သဒီၣ်နီၤ, ဒီးမ့ၢ် online န့ၣ် ဆိကမိၣ်နဘၣ်ပာ်တပူၤဃီလီၤ. ရန်သူနဲ့ လုံးဝသွားပြီး မိတ်မဖက်သင့်တော့ပါနော်။ ကရင်တစ်မျိုးသားလုံး ကရင်တစ်မျိုးသားလုံးသာမက အဖိနှိပ်ခံမြန်မာပြည်သူနှင့် ပဝတူတိုင်းရင်းသားများ ကျွန်တော်တို့ မိခင် KNU ကို အများကြီး ယုံကြည်၍ အားကိုးနေပါပြီနော်။ အမ့ၢ်နီၤ ပဝဲသ့ၣ်တဖၣ်န့ၣ်နီၤ ပကွၢ်ထီၣ်ဝဲဒၣ်ပခိၣ်နၢ် ဒီးပအဲၣ်ဒိးဝဲဒၣ်လၢပခိၣ်နၢ်စ့ၢ်ကီး ကကွၢ်စ့ၢ်ကီးတၢ်လၢပဂီၢ်မ့ၢ်နီၤ. မ့ၢ်ဝ့ၢ်န့ၣ် စးထီၣ်လၢ 1988 န့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ပှၤဘၣ်သံအါအါဂီၢ်ဂီၢ်လီၤ. အဝဲန့ၣ်မ့ၢ်ယသဝီလီၤ. ပှၤလၢအခီမဲနၤတဂ့ၤသ့ၣ်တဖၣ်န့ၣ် မ့ၢ်ဒုၣ်ဒါလီၤ. မ်ကဘၣ်အၢတက့ၢ်နီၤ. Tomorrow ကီၢ်သူလ့ၤမုၢ်ကန့ၣ် အပျံၤအိၣ်ခံဘိဧါ, အတဲဒၣ်ဒ်သိးယိၤအဒိးခံမုၢ်စၢ်မ့ၢ်န့ၣ် They waiting for peaceful. Calm down နီၤ, it's not time to calm down နီၤ. ခဲအံၤဆၢကတီၢ်န့ၣ်နီၤ ယသွံၣ်န့ၣ်ကလးဒိၣ်မးနီၤ, ဘၣ်မနုၤဃိလဲၣ် ယကွၢ်ပှၤကညီသ့ၣ်တဖၣ်နီၤ ဘၣ်မံလၢယတပူၤလၢနၤတပူၤနီၤ, သးဘၣ်ဒိဒိၣ်မးနီၤ, ဟီဒီးဟီၣ်ဘျဲလံနီၤ. မၤလံာ်ဒီးမၤလံာ်တဘၣ်လၢၤဘၣ်နီၤ, ဆိကမိၣ်တဘျီညါဒ်ကလီၤတဲာ်လံနီၤ, MPA တန့ၢ်လၢၤဘၣ်, မ့ၢ်တန့ၢ်နာ်က့တခဲဘၣ်နီၤ. တကြၢးပျၢ်လီၤဘၣ်မ့ၢ်နီၤ, ပျၢ်လီၤန့ၣ် အဝဲသ့ၣ်က့ၤမၤသံပှၤလၢဖဲန့ၣ်လီၤနီၤ. အဃိသတးန့ၣ် ကြၢးပျၢ်လီၤဘၣ်, ပသ့ၣ်ညါနီၤ, ပတအဲၣ်ဒိးမၤသံဘၣ်, နာ်က့ ပမ့ၢ်တမၤသံန့ၣ် အဝဲသ့ၣ်ကမၤသံပှၤဒီး နကမၤကလီၤ နတမၤသံ အဝဲကမၤသံက့ၤနၤဒီး Russia, Chinese, North Korea and BRA, SPDC will make World War III soon. ပှၤဒုးန့ၣ် အခံပူၤတဆူဃီလီၤ. တော်လှန်ရေးကာလမှာ သွားလာ လၢအဝဲန့ၣ်ဧါ, ကၠီလၢအဝဲန့ၣ် လဲၤထူဖိဧါ, လဲၤထူဖိန့ၣ် အမုာ်သပှၢ်လီၤနီၤ. Feel so much hurt when I saw my Karen people feeling pain. ညောင်လေးပင်ခရိုင် ရွှေကျင် နော်, ဆောထီးမြို့နယ် မဲကတိုးကျေးရွာကပါ, အဲ့နေရာမှာ ရွှေတူးတဲ့ ကုမ္ပဏီတွေ အလုပ်လာလုပ်ကြတယ်။ 11 ယောက် သေခဲ့ပါတယ်၊ ငါးယောက်ကျော်ကျော် ဒဏ်ရာရ. အီ မ့ၢ်က့မုၢ်ကတၢ်ဂီၤလၢပှၤပာ်ထီၣ်န့ၣ် ယလဲၤဟံးန့ၢ်လၢပှၤပာ်လီၤနီၤ, အကွဲးလၢဖးပိာ် နာ်က့တမ့ၢ်ဖးပိာ်ဘၣ်နီၤ, အဝဲန့ၣ်ကဲဝဲဒၣ်လၢ ညောင်လေးပင် နီၤ, ချၢၣ်လွံၢ်ထူ လၢဆီထံမ့ၢ်နီၤ, ရွှေကျင် ဖဲန့ၣ်နီၤ, ဒီးတဲဒၣ်ပှၤသံဝဲဒၣ်နီၤ, 11 ဂၤနီၤ, ဘျီန့ၣ် ဘၣ်ဒိဝဲဒၣ်ယဲၢ်ဂၤမ့ၢ်နီၤ, ဒီးပှၤသံပှၤဘၣ်ဒိဆၢန့ၣ်နီၤ, ပတဲလၢပှၤကညီဖိကပာ်န့ၣ်သ့နီၤ, ဘၣ်မနုၤဃိလဲၣ် ပှၤကညီဖိလၢကီၢ်ပယီၤလၢအတဲပှၤကညီကျိာ်တဘၣ်အိၣ်ဒီဒူၣ်မ့ၢ်နီၤ, ဒီးပပဲာ်အၢပဲာ်သီတသ့ဘၣ်နီၤ, ပတဲလၢသုကဲပှၤကညီတဲပှၤကညီတဘၣ်တသ့ဘၣ်နီၤ, ပဘၣ်သးကညီၤဘၣ်မနုၤဃိလဲၣ် အဝဲသ့ၣ်ပယီၤဒၣ်ဝဲနီၤ, တပျဲအဝဲသ့ၣ်မၤလိပှၤကညီကျိာ်ဘၣ်မ့ၢ်နီၤ. Okay နီၤ, ဒီးအဝဲန့ၣ်တၢ်ဘျုးဒိၣ်မးနီၤ, ဒီးယအဲၣ်ဒိးတဲက့ၤနီၤ, အဝဲန့ၣ် ဘၣ်ဃးဝဲဒၣ်လၢအတိၢ်မၤဘူၣ်လၢသုဆၢသ့ၣ်တဖၣ်န့ၣ်နီၤ, ယဆိကမိၣ်သးလၢတနွံညါအံၤန့ၣ်နီၤ, ယကပာ်ဖှိၣ်ပာ်တံၢ်ဒီးကဆှၢလီၤန့ၢ်ဆိသဝီမ့ၢ်နီၤ, ကဆှၢလီၤန့ၢ်ဆိဝဲဒၣ်သဝီနီၤ, ကမၤန့ၢ်အီၤချ့ချ့မ့ၢ်နီၤ, ဘျီဒ်န့ၣ် သုမ့ၢ်ဟ့ၣ်ဝဲဒၣ်တိၢ်မၤဘူၣ်လၢဖဲလဲၣ်ဖဲလဲၣ်ဂ့ၤဂ့ၤန့ၣ် ဂ့ၤခဲလၢာ်လီၤနီၤ. ဘၣ်မနုၤဃိလဲၣ် KOA နာ်က့ အဝဲသ့ၣ်ထၢဝဲဒၣ်တိၢ်မၤဘူၣ်လၢတၢ်ဒီသဒၢအဂီၢ်က့နီၤ, ဒီးအဝဲန့ၣ်မ့ၢ်တၢ်ရ့ဒိၣ်ဒီးအဝဲန့ၣ် ကွၢ်လၢသုဟ့ၣ်တပၤပၤန့ၣ်ဂ့ၤလီၤနီၤ. ဒီးအဝဲန့ၣ်ပှၤလၢအဟ့ၣ်လီၤယိၣ်တပၤစ့ၢ်ကီးနီၤ, သုမ့ၢ် ယကမၤနီၣ်မၤဃါနီၤ, ဒီးအဝဲန့ၣ် သုမ့ၢ်ဟ့ၣ်န့ၣ်မ့ၢ်နီၤ, သုဟ့ၣ်သ့လၢအကျဲတဘျုးဘိဒီးဒ်တဲတ့ၢ်အသိးလီၤနီၤ, သုသ့ၣ်ညါဝဲဒၣ်ယ phone နီၣ်ဂံၢ်နီၤ, သုသ့ၣ်ညါဝဲဒၣ်ယ phone နီၣ်ဂံၢ် ဒီးအဝဲန့ၣ်သုဆဲးကျၢယၤသ့, ဘၣ်ဆၣ်ဒီးတမံၤနီၤ, သုဆဲးကျၢယၤဒီးမ့ၢ်တဟူန့ၣ်နီၤ, အဝဲန့ၣ်ပှံၢ်ထီၣ်တၢ်တဂ့ၤနီၤ, ပှၤနီၤတဲဒၣ်လၢ နတစံးဆၢယၤဘၣ်လဲၣ်နီၤ, အဝဲန့ၣ် ယလဲၤတၢ်မၤနီၤ, ယတၢ်မၤန့ၣ်အိၣ်ဒံး, ဘျီယကၠိန့ၣ်အိၣ်ဒံးနီၤ, အဃိသတးန့ၣ် ပှၤကိးဒီဒူၣ်ဒီး ယစံးဆၢဘၣ်ဘျီခီန့ၣ် တလၢာ်တဘျီဃီဘၣ်ဒီး ဝဲသ့ၣ်ယံာ်, ဘၣ်ဆၣ်ဒီးယကစံးဆၢသုနီၤ, အဃိသတးန့ၣ် ယစံးဆၢမ့ၢ်တဟူဘၣ်ဒီး သု text န့ၣ် message နီၤ, ယကဆှၢန့ၢ်က့ၤသုတၢ်ကလုၢ်နီၤ, တဘျီခီယအိၣ်လၢတၢ်မၤလီၢ်န့ၣ် ယကိး phone တန့ၢ်ဘၣ်, ဘၣ်ဆၣ်ဒီးယဆှၢတၢ်ကလုၢ်သ့ၣ် text message သ့ၣ်ချ့မ့ၢ်နီၤ, ယမၤသ့နီၤ, ဒ်န့ၣ်တမံၤနီၤ. I think you need to talk straight to Mutu Sepo and Kwethu Win. These two leaders are useless နီၤ. အဝဲန့ၣ် မူတူစ့ဖိဒီးကွဲၤထူဝ့နီၤ, ဘၣ်မနုၤဃိလဲၣ် ယတသ့ၣ်ညါလီၤတံၢ်လီၤဆဲးဘၣ်, ဘၣ်ဆၣ်ဒီး အဝဲန့ၣ် ပှၤထံဖိကီၢ်ဖိထံၣ်ဝဲဒ်န့ၣ်န့ၣ် ကမ့ၢ်အဃိလီၤ. အဃိသတးန့ၣ် အဝဲသ့ၣ်ပတဲတၢ်လဲၣ်, အဝဲသ့ၣ်ပိာ်ဝဲဒၣ်ကျဲမ့ၢ်တလိၤဒီးနီၤ, အဝဲကဲခိၣ်နၢ်ဒီး တၢ်ဆၢကတီၢ်လၢကဘၣ်ပီၣ်လိက့ၤမ့ၢ်နီၤ, ကဘၣ်ပီၣ်လိက့ၤဒီး တၢ်ထံၣ်မ့ၢ်လီၤဆီဒီး အဝဲကဘၣ်ကတိၤသကိးတၢ်ဒီးပှၤထံဖိကီၢ်ဖိ, ကတိၤသကိးတၢ်ဒီးအဝဲန့ၣ်ခိၣ်နၢ်ဂၤဒီး ဘၣ်မနုၤဃိပှၤထံဖိကီၢ်ဖိတဘၣ်သးလဲၣ်န့ၣ် ကဘၣ်ဘှါရှဲမ့ၢ်နီၤ, အဝဲန့ၣ်ခိၣ်နၢ်န့ၣ် ကဘၣ်မၤဝဲဒၣ်ဒ်န့ၣ်မ့ၢ်နီၤ. KNU have constitution, okay? If you are really military, you can't kill your enemy who surrender, okay? Learn military rules of law, okay? Run your mouth without any knowledge. Tomorrow ကီၢ်သူလ့ၤ နလဲၤလၢပယီၤကျါန့ၣ် အခဲအ constitution မတၤဒ်လဲၣ်, အမၤသံပှၤဖိသၣ်နတထံၣ်အီၤ, ခဲအံၤဆၢကတီၢ်န့ၣ် ပယီၤသုးန့ၣ် အကဲ terrorist နတသ့ၣ်ညါယၤ, အဃိသတးန့ၣ် ယဆိကမိၣ်တၢ်တဂၤအံၤန့ၣ် အတဲဒၣ်န့ၣ် ယပှံၢ်ထီၣ်ဒိၣ်မးနီၤ, ယပှံၢ်ထီၣ်ဒိၣ်မးနီၤ, အဝဲန့ၣ် နတဲဒၣ်န့ၣ်မ့ၢ်နီၤ, နဆိကမိၣ်လီၤနသးလၢမတၤဒ်လဲၣ်, ပှၤမၤသံဝဲဒၣ် ပှၤမိၢ်ပှၤပၢ်လၢပှၤမဲာ်ညါ, ပှၤရဲၣ်လီၤပှၤပၢ်စုခီၣ်လၢပှၤမဲာ်ညါ, နမ့ၢ်ထံၣ်န့ၣ်နီၤ, နကပျၢ်လီၤက့ၤပှၤဒူၣ်န့ၣ် လၢကဟဲယါက့ၤနၤသီဘျီန့ၣ် လဲၤလီၤလၢနၤန့ၣ် လဲၤလီၤလၢပယီၤစုပူၤန့ၣ် ကွၢ်ကမၤနၤဒ်လဲၣ်နီၤ, မ့ၢ်ဝံၤမးန့ၣ် ဟဲက့ၤတဲက့ၤယၤလၢ military rule constitution သ့ၣ်မနုၤ, ပယီၤတခဲ constitution ဘၣ်, နခဲ constitution အဃိသတးန့ၣ်န့ၣ် နတန့ၢ်ဘၣ်တၢ်နီတမံၤဘၣ်န့ၣ် constitution န့ၣ်မတၤဒ်ခဲအံၤလဲၣ်. နထံၣ်ပယီၤခဲအပှၤထံဖိကီၢ်ဖိပှဲၤဧါလဲၣ်, မၤသံပှၤ 500 ဘျဲၣ်လံ, အ constitution အိၣ်လီၤမ့ၢ်ဧါ, အမၤပိာ်ထွဲ constitution, နမၤပိာ်ထွဲ constitution နမၤသံဘၣ် နပျၢ်လီၤ 10 ဟဲက့ၤအဂၤ 100 နမၤကလီၤ. မၤသးဒ်သိးခိၣ်နူာ်အိၣ်လိၤလိၤဘၣ်လိၤလိၤ တဲဒၣ်အီၤဒ်န့ၣ် တဝၢ်ဘၣ်ခိၣ်နူာ်ဘၣ်. KNU တကဲ terrorist နာ်က့ နပျၢ်လီၤက့ၤပှၤဒူအံၤဝဲဒ်န့ၣ် နကမၢဟဲက့ၤယါက့ၤနၤန့ၣ် အဲၣ်ပယီၤလဲၤလူန့ၣ်ဖဲန့ၣ် ပယီၤမးတခဲနီတမံၤဘၣ်, ပယီၤမးတခဲအဝဲန့ၣ် အကစၢ်ထံဖိကီၢ်ဖိဘၣ်, တဘၣ်ဆိကမိၣ်လၢအခဲန constitution တဂ့ၤ, ကီၢ်ပယီၤအ constitution အိၣ်ဒီဒူၣ် အစွဲဝဲအ constitution လၢအကစၢ်ဂီၢ်လီၤနီၤ, နတ့လီၤ constitution လၢနကပျၢ်လီၤပှၤအၢပှၤသီ နကဘုၣ်လီၤအါန့ၣ် လဲၤဖီၣ်န့ၣ် အက့ၤဘုၣ်လီၤလၢနဟံၣ်န့ၣ်နီၤဟူဧါ. Okay နီၤ, အဝဲန့ၣ် ခဲမုၢ်ဆ့ၣ်တနံၤန့ၣ်နီၤ ယကဘၣ်အဝဲန့ၣ် ယကဘၣ်ကွဲးဝံၤဝဲဒၣ်ယလံာ် ဒီးယကဘၣ်မၤဝဲဒၣ် presentation အဃိသတးန့ၣ် ယအဲၣ်ဒိးဒုးသ့ၣ်ညါမ့ၢ်နီၤ, သုဘၣ်သ့ၣ်သ့ၣ် ယစံးဆၢဒၣ် phone တချုးဘၣ်, ဒီး text message တချုးဘၣ်, ဒီးလၢအဝဲန့ၣ် Friday န့ၣ် ယကက့ၤစံးဆၢက့ၤခဲလၢာ်နီၤ, အဃိသတးန့ၣ် သုအဝဲန့ၣ် ဆဲးကျၢယၤ မ့ၢ်တန့ၢ်တၢ်စံးဆၢဘၣ်န့ၣ်နီၤ တဘၣ်သးဟးဂီၤတဂ့ၤနီၤ, ဘၣ်မနုၤဃိလဲၣ် ယတမၤလံာ်ဘၣ်ဒီနွံလံ, ဒီးခဲမုၢ်ဆ့ၣ်န့ၣ် ယကဘၣ်မၤ presentation န့ၣ် ယကဘၣ်မၤဝဲဒၣ်ဒ်သိး အဝဲန့ၣ် case လၢပှၤတီလၢ court ဒီး အဒိမ့ၢ်နီၤ ယကဘၣ်ပာ်မၤတၢ်ဒ်သိး lawyer မ့ၢ်နီၤ, အဃိသတးန့ၣ် ယဘၣ်ကွဲးလံာ်ဒီဒူၣ်ဒီထဲဘၣ် ဖးလံာ်ဒီဒူၣ်ဒီး ယမၤတဘၣ်ဘၣ်အဃိသတးန့ၣ်နီၤ, အဝဲန့ၣ် ခဲမုၢ်ဆ့ၣ်မး ခဲမုၢ်ဆ့ၣ်မ့ၢ် Friday မးနီၤ ယကစံးဆၢသုမ့ၢ်နီၤ. ပသ့ၣ်ညါနီၤ အဝဲန့ၣ် KNU use ဝဲဒၣ် international policy နီၤ, ဘၣ်ဆၣ်ဒီးအဝဲန့ၣ် ပယီၤသုးန့ၣ် တပျၢ်လီၤက့ၤဝဲနီတဂၤဘၣ်နီၤ, နဘၣ်ကွၢ်ဒၣ်လၢ situation အဖီခိၣ်က့ၤ နခိၣ်နူာ်ဘၣ်စံၣ်က့ၤနီၤ, ခဲအံၤန့ၣ် ပယီၤသုးန့ၣ်နီၤ တပျၢ်လီၤပှၤကညီနီတဂၤဘၣ်န့ၣ် တဘၣ်တဲဒ်မၤသံမၤဝီပှၤဆူမဲာ်ကဲၤမဲာ်လီၤနီၤ, နပိာ်ထွဲလၢအဝဲန့ၣ် international နအိၣ်ခိး international အဃိန့ၣ် ပှၤသံ 560 လၢကီၢ်ပယီၤပူၤလံနီၤ, မ့ၢ်လိၣ်လၢနဘၣ်မၤန့ၣ် နဘၣ်မၤနီၤ, အဝဲန့ၣ် နကဘၣ်သူဝဲဒၣ်နခိၣ်နူာ်မ့ၢ်နီၤ လၢအဆၢကတီၢ်တၢ်အိၣ်သးအဖီခိၣ်နီၤ, ခဲခဲအံၤန့ၣ် နမ့ၢ်မၤသံပှၤသ့ၣ်တဖၣ်န့ၣ် တမ့ၢ်လၢ international ကတဲနတၢ်ကမၣ်နီတဂၤဘၣ်, ဘၣ်မနုၤဃိလဲၣ် အဝဲသ့ၣ်မၤသံမၤဝီပှၤဒီဒူၣ်ဒီထၢ အဝဲသ့ၣ်တၢ် declare အီၤလၢအကဲ terrorist လံနီၤ, terrorist န့ၣ် နမၤသံအီၤပၢလီၤနီၤ, အဒိ ကီၢ်အမဲရကၤမ့ၢ်ဖီၣ်န့ၢ်ဘၣ်ဖုးဝဲဒၣ် ပှၤလၢကဟဲမၤပိၢ်ဖးထီၣ်မ့ၣ်ပိၢ်လၢအထံကီၢ်ပူၤတဂၤဂၤန့ၣ် နဆိကမိၣ်ကပျၢ်လီၤက့ၤဝဲဧါ, နတပျၢ်လီၤက့ၤဝဲဘၣ်နီၤ, အဝဲန့ၣ်နီၤ တၢ်အိၣ်သးအဖီခိၣ်န့ၣ် လီၤဆီဒံးနီၤ, အဝဲသ့ၣ်ကဲ terrorist လံနီၤ, ကဲ terrorist လံနီၤ, တၢ်ဘျၢအိၣ်ဝဲဒၣ်လၢနီၤ ထံလီၢ်ကီၢ်ပူၤတၢ်ဒုးန့ၣ် ပှၤတဘၣ်သုကဘီယူၤဘၣ်, ပယီၤသုးမ့ၢ်ကဘီယူၤန့ၣ် ပယီၤသုးဟဲယါသုလၢကဘီယူၤန့ၣ်နီၤ, အဃိသတးန့ၣ်မ့ၢ်နီၤ အဝဲန့ၣ် ပအဲၣ်ဒိးလူၤတၢ်ဘျၢ, ဘၣ်ဆၣ်ဒီးအဆၢကတီၢ်လၢနီၤ နကဘၣ်ပဒ့ၣ်သးန့ၣ် နကဘၣ်ပဒ့ၣ်နီၤ, နလူၤတၢ်ဘျၢလၢပှၤလၢန့ၣ်မးတလူၤတၢ်ဘျၢဒီးမ့ၢ်ဧါ, အဃိသတးန့ၣ် နဘၣ်ကွၢ်လၢတၢ်အိၣ်သးအဖီခိၣ်နီၤ, အဆ့ၣ်န့ၣ်ယါန့ၣ်နီၤ, နမ့ၢ်ဘၣ်ဆီတလဲနသးန့ၣ် နဆီတလဲနီၤ, ပယီၤပျိာ်လဲသးဘျံးကဒံဘျံးကဒါသ့အဃိန့ၣ်နီၤ, အကိးပှၤကညီလၢ Karen လၢအကဲဒၣ်ဆၣ်ဖိကီၢ်ဖိအဝဲန့ၣ် တၢ်မနုၤလဲၣ် insect အမံၤမ့ၢ်ဧါနီၤ, အဃိသတးန့ၣ် နမၤဒီယုၢ်လၢ နတၢ်ဘျၢအဖီခိၣ်လၢတလိၣ်မၤတၢ်ဘျၢခါ နမၤတၢ်ဘျၢ, လိၣ်မၤတၢ်ဘျၢခါဒ်နတမၤဘၣ်. တၢ်လၢနကဘၣ်မၤပိာ်ထွဲန့ၣ် အီၣ်ကဘျံးအီၣ်ကဘျၣ်တၢ်တဂ့ၤနီၤ, တဘၣ်အဝဲန့ၣ်ဆီၣ်ထွဲနပှၤထံဖိကီၢ်ဖိဒ်အဆီၣ်ထွဲနၤအသိး အဝဲန့ၣ်တၢ်ဘျၢနီၤ, တၢ်ဘျၢလၢနတကြၢးမၤခဲအံၤန့ၣ် ပယီၤန့ၣ်အကဲ terrorist အတကဲထဲနဒုၣ်ဒါယိယိဘၣ်. ကီၢ်အမဲရကၤပှၤမ့ၢ်ထံၣ်န့ၣ် terrorist တဂၤန့ၣ် ပှၤအဝဲန့ၣ်ဆှၢလၢ အဝဲန့ၣ် Guantanamo Bay နီၤ, ပှၤလီၢ်ဃာ်အီၤတစိၤသးလီၤ. အဃိသတးန့ၣ်နီၤ အဝဲန့ၣ် တၢ်လီၤဆီနီၤ, တၢ်လီၤဆီ terrorist န့ၣ် နမၤသံအီၤပၢလီၤနီၤ. Okay နီၤ, ကမ့ၢ်ဒၣ်ပှဲၤလီၤ ယမ့ၢ်တဲန့ၣ် ကလဲၤဒီနၤနီၤ, ယထံၣ်ဝဲဒၣ်လၢပှၤတၢ်ထံၣ်နီၤ တလီၤပလိာ်ဘၣ်အိၣ်နီၤ, ဘၣ်ဆၣ်ဒီးနီၤ နသ့ၣ်ညါလီၤနီၤ, နပျၢ်လီၤပယီၤသုးန့ၣ် ကဟဲယါက့ၤနၤ, အဝဲန့ၣ်တထံၣ်န့ၣ် နဘၣ်တိၢ်နီၣ်ဒ်န့ၣ်. You have to kill before they surrender. Okay, okay နီၤ, မုၢ်ယဲၢ်နံၤမး ယကစံးဆၢဒၣ် course သ့ၣ်တဖၣ်လၢတူၢ်မၤဘူသ့ၣ်အဂီၢ်နီၤ, အဃိသတးန့ၣ် တဟါညါအံၤကမ့ၢ်ဒၣ်ပှဲၤအံၤလီၤနီၤ, တၢ်ဘျုးကိးဂၤဒဲးနီၤ.